ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤဒဲးနီၤ. တဟါညါအံၤန့ၣ်နီၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိ ခံခါသၢခါ လၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်, ဒီးတၢ်ကစီၣ်သ့ၣ်တဖၣ်အံၤန့ၣ်ဒီး အဝဲဒၣ်မ့ၢ်ဝဲဒၣ်တၢ်ကစီၣ်လၢအဘၣ်ထွဲဘၣ်ဃးလိာ်သးဒီးအံၣ်စရ့လးဒီး Hamas အတၢ်ဒုးန့ၣ်လီၤ. ဘၣ်မနုၤအဃိသတးလဲၣ် ပှၤခံဖုအံၤခးလိာ်သးန့ၣ်ဒီး တမ့ၢ်ထဲလၢ တၢ်ဘံဘူစၢၤသၢ ကဲထီၣ်ဝဲဒၣ်လၢပှၤခံဖုအံၤအဘၢၣ်စၢၤထဲခံဖုန့ၣ်တမ့ၢ်ဘၣ်. ခါခါအံၤန့ၣ်ဒီး ဘံဘူစၢၤသၢဝဲဒၣ်ဟီၣ်ခိၣ်ဒီတဖျၢၣ်ညါ, လီၤဆီဒၣ်တၢ်ထံကီၢ်လၢအဝဲကဲဝဲဒၣ် Muslim အထံအကီၢ်သ့ၣ်တဖၣ်န့ၣ်ဒီး အသုဝဲကနၢ်ပၢၢ် ဒီးအဲၣ်ဘၣ်ဝဲဒၣ် Hamas ဒီးပှၤ Palestine ဖိသ့ၣ်တဖၣ်န့ၣ်ဒီး အါတစဲး, ဘၣ်မနုၤအဃိသတးလဲၣ် ဟဲသးခီဖျိလၢအသုဝဲအိၣ်ဒီးတၢ်စူၢ်တၢ်နာ် တခါဃီ, မ့မ့ၢ်လၢကီၢ်မုၢ်နုာ်ဃီန့ၣ် လၢန့ၣ်တကပၤဃီန့ၣ် အါတက့ၢ်အီၤမ့ၢ်ဝဲဒၣ်ခရံာ်အတၢ်ဘူၣ်တၢ်ဘါအထံအကီၢ်, ဘၣ်ဆၣ်သနာ်က့ ပှၤလၢအလဲၤအိၣ်လဲၤဆိးသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢအကဲပှၤ Muslim န့ၣ် ဒီဒူၣ်ညါ အဃိသတး လၢန့ၣ်တကပၤသနာ်က့ တၢ်တၢထီၣ်တၢလီၤစ့ၢ်ကီး ခီဖျိလၢပှၤလၢအကဲဝဲဒၣ် Muslim ဖိသ့ၣ်တဖၣ်န့ၣ် ပာ်ဖျါထီၣ်အသး လၢထံကီၢ်အါဘ့ၣ်ဝံၤဘျီန့ၣ်ဒီး အသုဝဲပာ်ဖျါထီၣ်သးန့ၣ် ခီဖျိလၢအဝဲအဲၣ်ဘၣ် ဒီးအိၣ်ဃူဝဲဒၣ် Hamas ဒီး Palestine တကပၤန့ၣ်လီၤ. တၢ်ကစီၣ်တိခိၣ်တခါန့ၣ် ယဟံးန့ၢ်ဝဲဒၣ်ပှၤသူဝဲ X application တဂၤ အမံၤလၢ Sum Ying at Tung Lavender ကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်ဘျဲၣ်ဘျဲၣ် ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ Europe ตื่นได้แล้ว တဲဝဲဒၣ်လၢ Europe ဧၢ, သုမံပၢၢ်ထီၣ်န့ၢ်လံ, အခီပညီဂဲၤဆၢထၢၣ်က့ၤန့ၢ်လံ. အဝဲတၢ်ဂ့ၢ်န့ၣ်ဒီး အဝဲကွဲးဝဲဒၣ်လၢ Germany အကီၢ်, တဲဝဲဒၣ်လၢ Germany ကီၢ်ခိၣ်အမံၤဝဲဒၣ်လၢ Olaf Scholz တၢ်တဂၤအံၤန့ၣ် ဖဲအပူၤကွံာ်န့ၣ်ဒီး အဝဲလဲၤအိၣ်သကိးဝဲဒၣ်အံၣ်စရ့လးအကီၢ်, ဒီးဖဲန့ၣ်အခါန့ၣ်ဒီး အဝဲထံၣ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်အသး လဲၤအိၣ်သကိးဝဲဒၣ်ပှၤဆိးက့ဆါဘီ ပှၤမ့ၢ်ဆိးက့ဆါဘီဘၣ် ပှၤလၢအဘၣ်ဒိဘၣ်ထံး ပှၤလၢအသံသ့ၣ်တဖၣ် အဒူၣ်ဖိထၢဖိလၢအံၣ်စရ့လးကီၢ် ဒီးထံၣ်ဘၣ်ဝဲဒၣ် Hamas အတၢ်ဖံးတၢ်မၤသ့ၣ်တဖၣ်န့ၣ် ဒီးပှၤအံၣ်စရ့လးအဒူၣ်ဖိထၢဖိသ့ၣ်တဖၣ် ဝံၤဘျီန့ၣ်ဒီး ဟဲက့ၤဒီးလၢအကစၢ်ကီၢ် ဒီးထံၣ်ဘၣ်ကဒီးဝဲဒၣ်ပှၤလၢအဟဲအိၣ်ဟဲဆိးဝဲဒၣ်လၢ Germany အကီၢ်သ့ၣ်တဖၣ် ပှၤလၢအဟဲအိၣ်ဟဲဆိးဝဲဒၣ်လၢ Germany ထံကီၢ်သ့ၣ်တဖၣ်န့ၣ် ပာ်ဖျါထီၣ်အသး ဆီၣ်ထွဲဝဲဒၣ် Hamas အတၢ်ဆီၣ်ထွဲန့ၣ် တဲဝဲဒၣ်လၢပျီပျီဖျါဖျါလီၤ. တမ့ၢ်ဝဲဒၣ်မၤဘံၣ်မၤဘၢမၤခိၣ်သူၣ်မၤခိၣ်လံာ် ဆှၢခိၣ်သူၣ်ကျိၣ်ဆှၢခိၣ်သူၣ်စ့တမ့ၢ်ဘၣ်. အသုဝဲပာ်ဖျါထီၣ်သးလၢကျဲမုၢ်ခိၣ်န့ၣ် ဒီဒူၣ်ဒီထၢ ပှၤကညီအဂၤလၢကထိလၢကလး အဃိသတးဒီးန့ၣ် တၢ်တခါအံၤန့ၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤ ဒုးမံပၢၢ်ထီၣ်က့ၤဝဲဒၣ် Germany အကီၢ်ခိၣ် Olaf Scholz တဂၤအံၤန့ၣ် ဒီးအဝဲစံးဝဲဒၣ်လၢဘၣ်ဒီးတၢ်ဆၢကတီၢ်ဘၣ်လံ တဲဝဲဒၣ် လၢပကဘၣ်ဆှၢက့ၤ ပှၤလၢအဟဲအိၣ်လၢပထံပကီၢ်သ့ၣ်တဖၣ်အံၤ ဆူအနီၢ်ကစၢ်ဒၣ်ဝဲ အထံအကီၢ်န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤ ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ်ဒ် တမ့ၢ်လၢပှၤ Germany အပဒိၣ်ပပှၢ် သူၣ်က့ၣ်သးကါသူၣ်ဒိၣ်သးဖျိးအီၤဒုတမ့ၢ်ဘၣ်. ခီဖျိလၢအသုဝဲသ့ၣ်တဖၣ်န့ၣ် အတၢ်ဖံးတၢ်မၤ အတၢ်ပာ်ဖျါထီၣ်အသးအဃိသတးဒီးန့ၣ်ဒီး ကဲထီၣ်က့ၤဝဲဒၣ် တၢ်ဘၣ်ယိၣ်ဘၣ်ဘီ လၢပှၤ Germany ဖိသ့ၣ်တဖၣ်အဂီၢ် ကဲထီၣ်တၢ်ဘၣ်ယိၣ်ဘၣ်ဘီလၢ Germany အပဒိၣ်ပပှၢ်သ့ၣ်တဖၣ်အဂီၢ် အဃိသတးန့ၣ် အဲၣ်ဒိးစံးဝဲဒၣ်လၢပှၤသ့ၣ်တဖၣ်အံၤ မ့ၢ်အိၣ်ဒံးကါအံၤတံၢ်တံၢ်န့ၣ်ဒုတကဲထီၣ်ဘၣ်. အဃိန့ၣ် တဲဝဲဒၣ်လၢဘၣ်ဒီးတၢ်ဆၢကတီၢ်ဘၣ်လံ လၢပကဘၣ်ဆှၢက့ၤပှၤသ့ၣ်တဖၣ်အံၤ ဆူအထံအကီၢ်န့ၣ်လီၤ. အဝဲန့ၣ်လၢ Germany တကပၤ Olaf Scholz အဝဲဒၣ်ကတိၤပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီဆူမဲာ်ညါတခါ ယဟံးန့ၢ်ဝဲဒၣ်လၢပှၤသူ X တဂၤ ကွဲးအမံၤန့ၣ်လၢ Wall Street Silver ကွဲးလီၤဝဲဒၣ်ဖဲပူၤကွံာ်တနၣ်ရံၣ်ဘျဲၣ်စ့ၢ်ကီး အဝဲအံၤလၢ Germany အကီၢ်စ့ၢ်ကီး အဝဲကွဲးဝဲဒၣ်ဒ်အံၤ ခါခါအံၤန့ၣ်ဒီး တဲဝဲဒၣ် Germany အပၢၤကီၢ်သ့ၣ်တဖၣ်န့ၣ် အသုဝဲစးထီၣ်မၤဆူၣ်ဝဲဒၣ် အခီပညီန့ၣ်ဒီး မၤဃံးထီၣ်ဝဲ ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်န့ၣ် မ့ၢ်တမၤဃံးထီၣ်ဘၣ်ဒုတကဲထီၣ်ဘၣ်. အဝဲစးထီၣ်မၤဃံးထီၣ်ဝဲဒၣ်လံ ဘၣ်ဆၣ်သနာ်က့ တဲဝဲဒၣ် ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်အံၤန့ၣ် အဝဲကွဲးဝဲဒၣ်လၢပှၤဟဲပာ်ဖျါထီၣ်သးသ့ၣ်တဖၣ်အံၤန့ၣ် အနီၣ်ဂံၢ်အိၣ်အါဒိၣ်မး ဒီးအါထီၣ်ဝဲဒၣ်ရုရုန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤတဲဝဲလၢဆၢကတီၢ်နၣ်ရံၣ်ခါခါအံၤန့ၣ် ဆၢကတီၢ်နၣ်ရံၣ်ခါခါအံၤန့ၣ် Germany အပၢၤကီၢ်သ့ၣ်တဖၣ်န့ၣ်ဒုး okay နီၤ control တၢ်လၢအကဲထီၣ်သးသ့ၣ်တဖၣ်ဒုးန့ၢ်ဒံး, ဘၣ်ဆၣ်သနာ်က့ အဝဲဒုးကဲထီၣ်ဝဲဒၣ်တၢ်သံကွၢ်, မ့မ့ၢ်ဘၣ်ဖုးဆူမဲာ်ညါအနံၣ် 10, မ့တမ့ၢ်ဘၣ်ဃီဆူမဲာ်ညါအနံၣ် 20 လဲၣ်. တၢ်မ့ၢ်မၤသးဒ်အံၤန့ၣ် Germany အပၢၤကီၢ်သ့ၣ်တဖၣ်န့ၣ် ဖီၣ်ဃံး ကဟုကယာ်ပၢၤဃာ်တၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် ကန့ၢ်ဒ်သိးတၢ်တနံၤညါအံၤစ့ၢ်ကီးဧါ. အဃိသတးဒီးန့ၣ် အဝဲကွဲးကဒီးဝဲဒၣ် ဆူမဲာ်ညါ မ့ၢ်တၢ်လၢအလီၤဘၣ်ယိၣ်ဒိၣ်မး, အခီပညီ Germany မ့ၢ်ဂ့ၤ, France သ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်ကဘၣ်တၢ်သ့ၣ်ညါအီၤဒ်တၢ်အိၣ်သးဆၢကတီၢ်ခါခါအံၤစ့ၢ်ကီးဧါ. တၢ်တခါအံၤန့ၣ်မ့ၢ်နၢ်ပၢၢ်ဧါ, အခီပညီန့ၣ် အဝဲပှၤကွဲးတၢ်န့ၣ် အဲၣ်ဒိးတဲဝဲဒၣ်ဒ်အံၤ, ဆူမဲာ်ညါအနံၣ်လၢအ 10 အနံၣ် 20, ဆူမဲာ်ညါအနံၣ် 10 ဒီးအနံၣ် 20 ပှၤလၢအဟဲအိၣ်ဟဲဆိးဝဲဒၣ်လၢ Germany အကီၢ်, ပှၤလၢအကဲပှၤဟဲ ပှၤဒုက္ခသည်သ့ၣ်တဖၣ်အံၤ, ဒီးမ့ၢ်စ့ၢ်ကီးပှၤလၢအတၢ်ဘူၣ်တၢ်ဘါလီၤဆီဒီးပှၤ Germany ဖိသ့ၣ်တဖၣ်အံၤန့ၣ် အနီၣ်ဂံၢ်နီၣ်ဒွးကအါထီၣ်ဝဲ ကွ့ၢ်ကွ့ၢ်, ကဂုၤထီၣ်ပသီထီၣ်ဝဲဒၣ်ကွ့ၢ်ကွ့ၢ်, အဃိသတးဒီးန့ၣ် ဆူမဲာ်ညါအနံၣ် 10 20 န့ၣ် ဘၣ်တဘၣ်ပှၤသ့ၣ်တဖၣ်အံၤ အနီၣ်ဂံၢ်နီၣ်ဒွးန့ၣ် ကလုာ်ဘၢကွံာ်ဝဲဒၣ်ပှၤ Germany သွံၣ်မျးကယၤပှဲၤပှဲၤသ့ၣ်တဖၣ်န့ၣ် ခါဆူညါသ့န့ၣ်လီၤ. အဃိသတးဒီး တဲဝဲဒၣ်ဘၣ်တဘၣ် မ့ၢ်တုၤလၢတၢ်ဆၢကတီၢ်ဖဲန့ၣ် အဆၢကတီၢ်န့ၣ် ဘၣ်တဘၣ် ပှၤတသ့ၣ်ညါ Germany ဒ်အမ့ၢ် Germany လၢၤဘၣ်, ပှၤတသ့ၣ်ညါ France ဒ်အမ့ၢ် France လၢၤဘၣ်. ခီဖျိလၢ Germany ခါခါအံၤ မ့ၢ်ထံကီၢ်လၢကဲပှၤခရံာ်ဖိအထံအကီၢ်, ဘၣ်ဆၣ်နာ်က့ Germany ဆူမဲာ်ညါအနံၣ် 10 20 ဘၣ်တဘၣ်တမ့ၢ်ပှၤခရံာ်ဖိ အထံအကီၢ်ဒ်သိးဒီးအကဲသးလၢမုၢ်မဆါတနံၤအံၤလၢၤဘၣ်. အဲၣ်ဒိးတဲဝဲဒၣ်ကကဲထီၣ်ဘၣ်က့ၤ တၢ်ဘူၣ်တၢ်ဘါအဂုၤအဂၤအထံအကီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဘၣ်တဘၣ်ဆူမဲာ်ညါအနံၣ် 10 20 န့ၣ် ပှၤတသ့ၣ်ညါ Germany သွံၣ်ထံမျးကယၤပှဲၤပှဲၤလၢၤဘၣ်. အဝဲန့ၣ်ပှၤကွဲးတၢ်တဂၤန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်, ခါခါအံၤ တၢ်အိၣ်သးန့ၣ်ဒုး ပၢၤကီၢ်သ့ၣ်တဖၣ် control ဝဲဒၣ်န့ၣ်ဒံး ဘၣ်ဆၣ်နာ်က့ဆူမဲာ်ညါ အနံၣ် 10 20 ဒုး not sure တလီၤတံၢ်လၢၤဘၣ်အီၤ. ကဲ, လၢအကတၢၢ်တခါ အဝဲဒၣ် ယဟံးန့ၢ်ဝဲဒၣ် ပှၤသူ X တဂၤ ကိးဝဲဒၣ်မံၤလၢ Noel Reports ကွဲးလီၤဝဲဒၣ်ဖဲအပူၤကွံာ်အမံးနံး 50, အဝဲကွဲးလီၤဝဲဖုၣ်ဖုၣ်ကိာ်ဖိလီၤ. တဲဝဲဒၣ်ဒ်အံၤ, တဲဝဲဒၣ်လၢအံၣ်စရ့လး ပာ်ဖျါထီၣ်ဝဲဒၣ်, ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် အဝဲ IDF, Israel Defense Force အပှၤကတိၤတၢ်ပၢ အမံၤလၢ Jonathan Conricus အဝဲပာ်ဖျါထီၣ်ဝဲဒၣ်ဒ်အံၤ, အံၣ်စရ့လး မ့ၢ်က cancel ကွံာ် အဝဲတၢ်ကနုာ်လီၤဝဲဒၣ်လၢ Gaza အတၢ်လီၢ်တၢ်ကျဲ ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ပ cancel ကွံာ်သ့, ဘၣ်ဆၣ်နာ်က့ဒီး ကဘၣ်မ့ၢ် Hamas သ့ၣ်တဖၣ်န့ၣ် ပျၢ်လီၤကွံာ်ဆိ ပှၤလၢဘၣ်တၢ်ဖီၣ်ကွံာ်အီၤခဲလၢာ်, ဝံၤဘျီန့ၣ် Hamas သ့ၣ်တဖၣ်န့ၣ် ကဘၣ်ဟဲဟ့ၣ်လီၤကွံာ်အသး, အဝဲန့ၣ်မး တဲဝဲဒၣ် ပမ့ၢ်ဘၣ် cancel ကွံာ် တၢ်နုာ်လီၤဆူ Gaza န့ၣ် ပက cancel ကွံာ်လီၤ တဲဝဲဒၣ်ဒ်န့ၣ်. အဃိသတးဒီး အဝဲအံၤဆိကမိၣ်သးမ့ၢ်ဝဲဒၣ်တၢ်ဂ့ၢ်တခါ လၢမ့ၢ်တၢ်လၢအကီဒိၣ်မး လီၤတံၢ်လီၤ. အဝဲ Hamas န့ၣ်ဒုးလၢကဟ့ၣ်လီၤအသးအဂီၢ်န့ၣ်ဒုး အလဲၤသးတသ့ဘၣ်. လဲၤသးတသ့ဘၣ် ပှၤရၢဒုးတူၢ်သံလီၤ လီၤတံၢ်လီၤ. အသုဝဲသ့ၣ်တဖၣ် ဃ့စ့ၣ်ခီ ဃ့ဘူၣ်ဝဲဒၣ်အံၣ်စရ့လးထဲအံၤညါန့ၣ်ဒုး မ့မ့ၢ်လၢအပတီၢ်လၢအသုဝဲ ကဟ့ၣ်လီၤကွံာ်အသးဒုးလဲၤသးတသ့ဘၣ်. မ့မ့ၢ်ပှၤလၢဘၣ်တၢ်ဖီၣ်အီၤလၢ Hamas သ့ၣ်တဖၣ်အဂၤ 200 ဃၣ်ဃၣ်န့ၣ်ဒုး တၢ်တခါန့ၣ် တဲတဘၣ်ဘၣ်. မ့ၢ်ဘၣ်တၢ်ဆီၣ်သနံးအီၤ မ့ၢ်ဆူၣ်ထီၣ်မ့ၢ်အါထီၣ်န့ၣ်ဒီး ဘၣ်တဘၣ်ကပျၢ်ကွံာ်ဝဲသ့, ဘၣ်တဘၣ်ကဒိးသံကွံာ်ဝဲဒၣ်သ့. ဘၣ်ဆၣ်နာ်က့ဒီး ဒ်သိးဒီးပနၢ်ဟူ Hamas အပှၤဘၣ်မူဘၣ်ဒါခိၣ်နၢ်တနီၤနီၤဒုးတဲဝဲဒၣ်ဒုး ပတမၤသံ ပှၤလၢ ပှၤကလုာ်ဂၤလၢပဖီၣ်န့ၢ်အီၤသ့ၣ်တဖၣ်န့ၣ်ဘၣ်. အခီပညီန့ၣ်ဒီး တမ့ၢ်အံၣ်စရ့လးဘၣ်, အခီပညီ တဘၣ်မ့ၢ်အံၣ်စရ့လးဘၣ်. အခီပညီကလုာ်ဂၤဒ်အမ့ၢ်ယိၤ ဒ်အမ့ၢ် အဝဲဒၣ် Ukraine ဒ်အမ့ၢ်ဝဲဒၣ်အမဲရကၤ ဒ်ထံဂုၤကီၢ်ဂၤသ့ၣ်တဖၣ် လၢဘၣ်တၢ်ဖီၣ်ချုးအီၤန့ၣ်န့ၣ် တဲဝဲဒၣ်လၢ ပပာ်ပှၤသ့ၣ်တဖၣ်န့ၣ် ဒ်အမ့ၢ်ပပှၤတမှံၤအသိး တဲဝဲဒၣ်ဒ်န့ၣ်. ပှၤတမှံၤဧါ တၢ်ကမှံၤဧါ ဒုးတဲတဘၣ်ဘၣ်. ယဘၣ်ယိၣ်လၢတၢ်ဒ်ယံာ်ထီၣ်ဒ်ဃံးထီၣ်ဒ်ယံာ်ထီၣ်ဒ်ဃံးထီၣ်ကအံၤ တကဲပှၤတမှံၤ ယဲဒၣ်ယတနာ်ဒိၣ်ဒိၣ်ဘၣ် လၢကပာ်ဝဲဒၣ်လၢကဲပှၤတမှံၤန့ၣ် ယဆိကမိၣ်ကန့ၣ်မး မ့ၢ်ကမၣ်ဒီးဝံသးစူၤလီၤ. ယဆိကမိၣ်သးဒီး အဝဲတၢ်ဆီၣ်သနံးအီၤကပၤကပၤမ့ၢ်အိၣ်ထီၣ်အိၣ်ထီၣ် ယသးအုးကဒိးသံကွံာ်ဝဲဒၣ်ခဲလၢာ်. မ့မ့ၢ်လၢအံၣ်စရ့လးတပၤဒီး ယဆိကမိၣ်သးလီၤတံၢ်လီၤ. အဝဲဒၣ်အိၣ်ဒီးအတၢ်တိာ်ပာ်လီၤတံၢ်လီၤဆဲးလံ လၢကဘှီမူးဘှီနီၢ်တၢ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး သီၣ်ဘၣ်ယၤလၢအသုဝဲသ့ၣ်တဖၣ်တနုာ်လီၤလၢ အဝဲကစးဒံးဘၣ်န့ၣ် ဟဲသးခီဖျိလၢအမဲရကၤသနာ်က့ဆီၣ်သနံးအီၤစ့ၢ်ကီး အမဲရကၤန့ၣ် ဘၣ်ယိၣ်ဝဲဒၣ်လၢပှၤလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ်န့ၣ်ဒီး ကဘၣ်တၢ်မၤသံကွံာ်အီၤအဃိသတးန့ၣ်ဒီး အဝဲလီၤဂာ်ဘၣ်ယၤတဲဝဲဒၣ်လၢမၢအံၣ်စရ့လးန့ၣ် ဆိကတီၢ်ဆိပာ်စၢၤ အခီယိၤတဲဝဲဆၣ်လီၤ တမ့ၢ်လၢဆိကတီၢ်ဘၣ် အခီပညီ သုးစးထီၣ်ဆိပာ်စၢၤ မုၢ်နံၤမုၢ်သီလၢသုကနုာ်လီၤဆိလၢကစၢ်အံၤနီတစဲးဖိ အဲၣ်ဒိးတဲဝဲဒၣ်ဒ်န့ၣ်. အခီပညီနမ့ၢ်ကလဲၤလၢဂီၤအံၤဒီး လဲၤကွၢ်တဂ့ၤလၢဂီၤ ခိးကနၣ်ဝဲလၢခဲကိာ်တနွံဧါ မ့တမ့ၢ်ဘၣ်ဃီဆူမဲာ်ညါသီ 10 ဒီးကန့ၣ်မး. အဃိသတးဒီးန့ၣ်ဒီး ပထံၣ်ဘၣ်လၢအံၣ်စရ့လးသနာ်က့ တနုာ်လီၤဝဲဒၣ်လၢကစၢ်အပူၤဒံးဘၣ် ဘၣ်ဆၣ်နာ်က့ဒီးအကစၢ်ဒုး တနုာ်လီၤဒံးဘၣ် ဘၣ်ဆၣ်သနာ်က့ မ့မ့ၢ်လၢကျိချံပှၤသၣ်ဒုး နုာ်လီၤကိးမုၢ်နၤဒဲးပြးကလးန့ၣ်ဝံၤလီၤ. ကစၢ်တဝ့ၢ်န့ၣ်ဒုး လီၤဘျုးလီၤဘျဲးဘၣ်ဒီး 850 လံဂၤန့ၣ် ခဲခါအံၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် ဖုၣ်ဖုၣ်ကိာ်ဖိသၢခါ တိခိၣ်တခါန့ၣ် Germany အကီၢ်ခိၣ် ကီၣ်ကးထီၣ်ဝဲဒၣ်လၢ ဘၣ်ဒီးတၢ်ဆၢကတီၢ်ဘၣ်လံလၢပကဘၣ်ဆှၢက့ၤပှၤလၢ အဟဲအိၣ်ဟဲဆိးသ့ၣ်တဖၣ်အံၤ တဲဝဲဒၣ် ဘျီဆူမဲာ်ညါတခါန့ၣ်ဒီး ပှၤကွဲးတၢ်ဘၣ်ယိၣ်ဝဲဒၣ်လၢ Germany ဒီး France အကီၢ်န့ၣ် ဆူမဲာ်ညါအနံၣ် 10 20 န့ၣ် ပှၤတသ့ၣ်ညါလၢ Germany ဒီး France လၢၤဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ဖုၣ်ဖုၣ်ကိာ်ဖိလၢဒုးသ့ၣ်ညါပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤပှဲၤအံၤလီၤ. တၢ်ဘျုး.